လာပြောလို့ရတယ်တဲ့။ ဒီမှာ အဆိုတော်နော်၊ ဒီတစ်ယောက် အဆိုတော်။ YouTube ပေါ်မှာ ဘယ်လဲ၊ ဘယ်လဲ။ YouTube ပြလိုက်၊ YouTube ပြလိုက်။ YouTube မှာ သွားတည်တာပေးဦးနော်။ မ့ၢ်လဲၣ် တဲလီၤ ကဆီတဘၣ်လီၤ, ယထံၣ်ပှၤဆီလီၤခံနတဲနီၤ, မ့ၢ်လဲၣ် iPhone တဆီနီတဘျီဒီး ဆီ iPhone တဘၣ်ဒီး ပှၤတံ TikTok, YouTube သမားလည်း သီချင်းဆိုမိုက်မမိုက်ပဲ ဒီတစ်ယောက်၊ ဒီတစ် ကောင်။ TikTok ထဲမှာ သွားတည်တာလို့ရတယ်နော်။ ဒီတစ်ကောင်၊ ဒီတစ်ကောင်၊ ဒီတစ်ကောင်။ သူ့ YouTube နာမည်။ အဆိုတော်နော် သူက။ ဒီတစ်ကောင်က အဆိုတော်လေ၊ YouTube ပေါ်မှာ သွားကြည့်လို့ရတယ် သူ့သီချင်း။ လီၤဆိခိ, ဖုလီၤခဲ ဖိသၣ်လၢလီၢ်ခံကဟဲထီၣ်အိၣ်, ပကတူၢ်ဘၣ်ဒၣ်, ပလီၢ်သးလၢပကီၢ်ယုၢ်ဘိကသ့ဖး, ပှၤညီကွၢ်တၢ်အိၣ်ဃုဂၤညါဒီး ဟဲ comment လီၤ, အဲၣ်ဒိးကနၣ်မနုၤဒိၣ်သးဝံၤလီၤ, ဘာသီချင်းနားထောင်ချင်လဲ လာပြောလို့ရတယ်နော် comment မှာ. သူကသီချင်းဆို, ခုမှလာတယ် ပြီးတော့ သူက 3 million လံ, 1 million လံ, အ view လီၤ, လီၤကပှဲၤလီၤန့ၣ်, ဒိးမလၢန့ၣ်တလီၤ, တၢ်တခါဘၣ်မနုၤဃိ, ကွၢ်နၢ်စးလဲၣ်နီၤ, ပလဲၣ်တၢ်ပကွၢ်ဒံးအါလံမး, Hello, hi, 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 မင်းအောင်, မင်းအောင်, မင်းအောင်လှိုင်, မင်းအောင်လှိုင်, Hello, နာမည်က မင်းအောင်, Hi, မင်္ဂလာပါရှင့်, ရှင့်, မင်္ဂလာပါရှင့်, ကွဲးလီၤအမံၤလၢ မင်းအောင်လှိုင် ဒီး, အဂီၢ်လၢ, အောင်ဆန်းစုကြည်, Hello, မင်းအောင်လှိုင်, မင်္ဂလာပါ, လူဖံး, မင်္ဂလာပါ, ယမ့ၢ်တၢ်လဲၤခါဂ့ၤလီၤ, ဝဲလဲၤခါဂ့ၤလီၤ, လဲၤခါဂ့ၤလီၤ, အဂ့ၤကခီလဲၣ် နီၢ်ခါဂ့ၤသ့ၣ်ဘၣ်, เริ่มได้แล้ว เริ่มได้แล้ว โอเค สวัสดีนะครับผม န live ဆိုလီၤ တ live ဘၣ်ဒံးဒီး န สวัสดี ခီလံ, Hello, ထိုင်ပြီးတော့ ပြောပါရော, မ့ၢ်ဒၣ်, OK, OK, သီချင်းနားထောင် ဘာလဲ, တရုတ်သီချင်းလား, တရုတ်သီချင်းလား မသိဘူး, ခုန မြန်မာသီချင်း မဆိုတတ်ဘူးလို့ ပြောတာမဟုတ်ဘူး, ဒီတစ်ယောက်, ဒီတစ်ကောင်လေ, ဒီတစ်ကောင်, ဒီအဆိုခွေးတစ်ကောင်လေ, အကောင်နော်, ဒီအဆိုတော်တစ်ကောင်လေ, အဆိုတော်တစ်ယောက်လေ, မြန်မာသီချင်းဆိုတတ်တယ်, မြန်မာသီချင်းဆိုတတ်တယ်, တရုတ်လည်းရတယ် သူက, English လည်းရတယ်, မ့ၢ်ထိနၤနကသံ သီချင်းတော်လို့ရတယ် သူ, ဘယ်လဲ ပြန်နေမယ်နော်, ကွၢ်, ကျွန်တော်မျက်နှာကလေးကျတယ်, အသည်းကတော့ ခီမ့ၢ်ယဖးအံၤတကဲလၢာ်ဒီး, ဖးကဲဘၣ်ယတၢ်, မ့ၢ်ယၤဘၣ်ယဖးတကဲလၢ 1 million မ့ၢ်တၢ်, แสดงว่าไม่อยากฟังเพลงสักคนเลยใช่ไหม ได้ ได้ ก็ ဆ့ၣ်နီၤကွၢ်ယမဲာ်သၣ်ယိယိကဲလီၤန့ၣ်အံၤ, เริ่ม ဆိုတော့တဲ့, ဆိုတော့ နားထောင်ချင်ပြီ, အဆို, အဆိုလီၤ, สวัสดีครับผม, အဆိုအလဲၣ်ဝဲ ဃ့ထီၣ်သးဝံၣ်လံ, ဃ့ထီၣ်သးဝံၣ်လံ, OK ဆိုပေးမယ်နော်, နင်ဖး, မင်္ဂလာပါ အားလုံးပဲခင်ဗျာ, OK, ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ပြးနီၤ, ဝဲဒၣ်အံၤ ခိးကွၢ်သုမ့ၢ်အဲၣ်ဒိးထံၣ်ပဘ့ၣ်လီၤဆ့ကၤန့ၣ် ကိး like နီတကလး like, တကလး like, အတွ့တွေလွဲကုန်ပြီ, အတွ့တွေလွဲကုန်, အတွ့တွေလွဲကုန်ပြီ, ငါဘဝမှာသာယာမရှိ, ဘယ်လိုလုပ်ရမှာလဲ, ထိုင်းမှာနေပါတယ်ခင်ဗျာ, ထိုင်းနိုင်ငံ, ဆုံးသွားရမှာသေချာပြီ, အမှောင်ထဲကတယောက်တည်းပဲ, လုပ်လို့ရမှာလဲ, အဝေးကချစ်ဆိုတာ ဒီလိုပဲလား, ဆိုတဲ့ကောင်ကနေလဲကဘောလုံးတစ်လုံး, လိုအပ်ရင်ပုတ်ထုတ်လိုက်ဟိုအဝေးဆုံး, နင်ပြောသလိုပဲငါကဆုံးတယ်ဟုတ်တယ်, လၢကီၢ်ရဲသးယံၤဒီး အံၣ်စံကလံၤမၢဖိလိၤ လံၤလံၤဒၣ်ဘဲလံၤဒိယၤကါအန့ၣ်န့ၣ် ယိၤတယိၤလိၤ ကၠိစွဲဒၣ်သ့ၣ်န့ၣ်မးဖိ ပြောချင်တိုင်းပြော လုပ်ချင်တိုင်းလုပ် ငါကနွားတကောင်လိုမဟုတ် သိပါတယ်နော် နင်ပြောတော့ငါ့ကိုချစ်တယ် နောက်ကျောကိုဓားနဲ့ထိုးတယ် ဒါကဘာသဘောလဲ ဝေးရင်ဝေးသလို နီးရင်နီးသလို ချစ်ဆိုတာဒီလိုပဲလား ချစ်ဆိုတာ ဒီလိုပဲလား ဟုတ်တယ် ငါက ဟုတ်တယ် ငါကမိုက်တယ် နင်ပြောသလိုငါကဆိုးတယ် လူမိုက်တယောက်လိုနေနေရတာ ပရိုနေရော မူးယစ်ဆေးဝါးတွေသုံးတာလား အရက်တွေဘာတွေသောက်တာလား ကဲဒါနဲ့ဆိုင်တာလား နင်စကားတွေခွေးလိုပြောတာလား အော် ဒီလိုမျိုးတော့ Okay, okay, okay. ပမၤလၢသးဝံၣ်ဘၣ်ဒ်သိးသိး Okay. မ့ၢ်သးဝံၣ်ဘၣ် မ့ၢ်သးဝံၣ်လၢ တဘ့ၣ်လီၤလၢညီဖျီၣ်ခံတကုာ် ယကဘ့ၣ် ယကဘ့ၣ် ပှဲၤမၤဖျီၣ်ခံတကုာ်နီၤ ကဲ ဘ့ၣ်လီၤန့ၣ်သုဖျီၣ်ခံလံ ကိး like နီၤ 100 like နီၤ สวัสดีครับ เราเป็นกะเหรี่ยงครับ เข้ามาแล้ว สวัสดีครับผม สวัสดีนะ เอ้ย ဘ့ၣ်လီၤဖျီၣ်ခံ สวัสดีครับ ผมเจ็บแป๊บโพนะครับ วันนี้ผม နတၢ် 100 ကပှဲၤလီၤ No lie. Okay မၤပယီၤတၢ်သးဝံၣ် တဲလၢလၢပှၤကညီကျိာ်ဟီနီၤ တဲလၢယိၤကျိာ်ဘၣ် မၤလၢပှၤကညီ ကယံာ်တဆံစိဘ့ၣ်မး Okay, okay ကနၣ်မၤဘျီန့ၣ် Okay, okay ဆ့ၣ်နီၤ ဘၣ်ဆ့ၣ်နီၤတၢ်တဆိနီၤ ဆိကမိၣ် နဂ့ၤ နကျိၤ န 100 ကပှဲၤလီၤ နဘၣ်ထီၣ်တကထိခံကထိယၤ 80 န့ၣ်အတၢ်မၤ 100 ဘျဲၣ် live တတၢၢ်တဟါန့ၣ် ယကဒ့တခီ Okay မၤန့ၢ်ဘၣ် Okay ယကဒ့နီၤ ကိး like ကဲယဲ ဝါ ဒီဒူၣ်ယဲ ဖိလဲလဲ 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 အကလုၢ်ကလုၢ်ဘၣ် အကလုၢ်ဟးဂီၤ ဘီလၢမီၢ် Okay, okay 200 ပှဲၤလံ ကရံကွံာ်ယသးလံ ထံၣ်လီၤက့ၤယသးတမၤ ယသးလီၤတူၢ်လီၤကၢ်တဖၣ် ယ ဟ့ၣ်နၤပလဲၤမုၢ်မုၢ် တဲဒၣ်လၢသး ယနၢ်ပၢၢ်ယဲ မ့ၢ်ယသး သးအဲၣ်ဂီၤခုယၤတပှဲၤ တပာ်န့ၢ်ယၤလၢ ဖုမုၢ်ထူဘၣ်ယဲၢ်ခိၣ် ကဲယၤတဒါနၤ ယ ယမၤယိၤတၢ်လၢနဂီၢ် နဲဒၣ်တဂီၢ် ဒုးသနၢ်ပၢၢ် တၢ်လၢယဂီၢ်လီၤတစဲး ဃုထၢကျဲတလဲနသ့လံ တၢ်တြီတၢ်လၢဘၣ်န့ၣ် လဲၤကွံာ်နဲဒၣ်လၢတဂ့ၤ ယတမ့ၢ်ပှၤလၢလၢပှဲၤလၢယနီၢ်ကီၢ်စံးအါစံးကီယၤ သူၣ်တန့ၢ်တၢ်စံးယဲလၢနၤ လဲၤကွံာ်နဲဒၣ်လၢတဂ့ၤ ယတမ့ၢ်ပှၤလၢလၢပှဲၤလၢနဂီၢ် က့လိာ်စိဘၣ်လၢ မၤ မၤ စီၤသးလီၤနီၤ မူက နကယၤ ယလဲၣ် တၢ်ကမၤ တၢ်လီၤတူာ်လီၤကၢ်တဖၣ် တၢ်ဝဲ မ့ၢ်လၢယိၤဘၣ် မၤလၢယိၤဘၣ် ဟ့ၣ်လီၤကွဲးလဲၤမုၢ်မုၢ် တၢ်ဆီတအိၣ်လၢ ဖဲဒၣ်နသးနမၤနန့ၣ် ယနၢ်ပၢၢ်ယဲၢ်အသး, တၢ်အဲၣ်မျးကယၤတပှဲၤ, ယနၢ်ပၢၢ်ယဲၢ်, နပာ်န့ၢ်ယၤလၢ လၢမုၢ်မံထူဘၣ်ယဲၢ်ဃိ ဖဲအံၤယအသဒၣ်နၤ, ယအဲၣ်နၤ, ယဘၣ်ယိၣ်တၢ်လၢနဂီၢ်, နဲဒၣ်တခီ, နတနၢ်ပၢၢ် တၢ်လၢယဂီၢ်နီတစဲး, ဂုာ်ကျဲးစၢးနလဲၤနသ့လံ, တၢ်တြီတၢ်လၢဘၣ်အံၤ, လဲၤကွံာ်နဲဒၣ်ဟဲလၢတဂ့ၤ, ယတမ့ၢ်ပှၤလၢ လၢပှဲၤဒံးတၢ်သီ စံးအါစံးသီယၤ, သူၣ်တန့ၢ်သးစၢ်ယဲလၢနၤ, လဲၤကွံာ်နဲဒၣ်ဟဲလၢတဂ့ၤ, ယတမ့ၢ်ပှၤလၢ လၢပှဲၤလၢနဂီၢ်. ဘၣ်ဒီး, မၤလၢသးယုၢ်, မၤလၢသးဘၣ်ယုၢ်, လၢစိးဘျဲနဘၣ်ဒ့ဧါ, ဒိၣ်မူ, ပာ်ပတုာ်နဖိယါမ့ၢ်, โอเคนะครับ ไม่ถนัดภาษาไทยนะครับ ภาษาไทย เดี๋ยวขอแถมหน่อยนะ အအံၤလၢယၤ, အအံၤလၢ, လၢ, ပှၤဆံနီၤလၢနမၤမံနီၤယလဲၣ်, အိၣ်ဒီးယုၢ်န့ၣ်, ယလၢ အဆါလၢသးဝံၣ်န့ၣ်, နဘၣ်သဒၢကွံာ်နတၢ်အဲၣ်ဒီးယၤ, ယဃုထံၣ်က့ၤအဆၢတဘၣ်လၢၤဘၣ်, ကီဒိၣ်မးလၢယဂီၢ်တၢ်အဲၣ်အံၤ, နဟးသဒၣ်ကွံာ်ယၤဖဲမုၢ်ဆ့ၣ်ဘၣ်, ယတမုၢ်လၢ်လၢနၤ, ယတလၢပှဲၤဒံးနၤ, လၢခံကတၢၢ် လၢခံကတၢၢ် တၢ်အဲၣ်တဘၣ် ဆူဝ့ၢ်ဟီၣ်လီၤမၤကွံာ်န့ၢ်ယၤ, တအိၣ်လၢၤဘၣ် တၢ်ထံၣ်တဘၣ် ဆူဝ့ၢ်ဟီၣ်လီၤမၤကွံာ်ခဲလၢာ်, တၢ်အဲၣ်တဘၣ် ကဲ အံၤဆိထီၣ်မဲာ်နီၤ, ဘီဘံဆိအံၤဆိ, ပူၤလဲၣ်လံ အံၤဆိထီၣ်မဲာ် အယၤလၢ တညါနၤလဲၤလိာ်နာ်က့ၤတမ့ၢ်နၤ ဟဲက့ၤသုယဲၢ်အိၣ်တက့ၢ်န့ၣ်, ဟဲက့ၤဆိယဲၢ်အိၣ် တၢ်လဲၤကီးနဆိထီၣ်ဆ့ၣ်နီၤလဲၤလိာ်လီၤ, ယဝဲဟ့ၣ်နၤကမၣ်ဝဲ, လိၣ်ဘၣ်, Okay, okay, come on, man. လၢကီးဂၤ ယညါနၤလဲၤလိာ်နာ်က့ၤတမ့ၢ် နကဟဲက့ၤဆူယအိၣ် ယမၤကမၣ်နၤအိၣ်ခိးကဘိဘံထံလၢတသးသမူတကၠိ, မ့ၢ်လၢယအဲၣ်ဒိးမၤလီၤမၤကွံာ် ယသးလၢဘၣ်ယိၣ် တဒူကလးပတၢ်လီၤပာ်အံၤ ယသးက့ၤလီၤနသးဒိ ပူၤကွံာ်ပလဲၤကွံာ်ဆၢကတီၢ် လီၤတကၠိဖိ တနံၤသ့ၣ်နီၣ်ဘၣ်နၤ ဖးဒိၣ်ဒိၣ် ခါဆူညါမဲာ်ထံဖိ ဃုာ်ဒီးသးဖိလၢဘၣ်ဒိ ခဲကနံၤယဲၢ်ထံသကိး ပှဲၤန့ၣ်ပှဲၤသီလၢယဘၣ်လဲၤကီးလိာ် တသ့ၣ်ညါလၢဒ်လီၤဆဲးမး လဲၤသးလၢခိၣ်ခံကဒါလၢာ်လံ ယမုၢ်လၢ် မုၢ်လၢ်တကးဘၣ်ဒ်ဟဲထီၣ်သးလၢယမဲာ်ညါ ယတူၢ်ဘၣ်တၢ်ခဲလၢာ် လၢမၤကွံာ်ဝဲဒၣ်လၢသး ယပျံၤယဒိၣ်ကတၢၢ်လီၤ တၢ်သးပှၢ်တကးဟဲတုၤအိၣ်ယၤ Sorry လီၤ baby ဧၢ Sorry လီၤ sorry လီၤ baby ဧၢ Sorry လီၤ baby ဧၢ တၢ်အဲၣ်အံၤကဲထီၣ်က့ၤလၢတၢ်သးဟ့ Sorry လီၤ baby ကၠီမတဲဝံကၠီပျဲ Sorry လီၤ baby ဧၢ Sorry လီၤ baby ဧၢ သးဟ့ဝံၤကဲထီၣ်က့ၤလၢတၢ်သ့ဝဲလၢ time န့ၣ်မ့ၢ်တုၤဃီ ဘၣ်လဲၤဟ့ၣ်မတၤတဂၤဖီလီၤ, နၤဒီးယၤ anniversary ပကွၢ်လၢ Facebook ပူၤတသ့လၢၤဘျီ, ယတဘၣ်မၤကဒါယဲၢ် သး, မ့ၢ်ဘၣ်ထွဲဝဲဒီးနၤ, စ့ယၤတခီယတြီတသ့, ယကကွၢ်ကိးတဘျီ, နထံၣ်သီလံမ့ၢ်ဧါ, နတဲတၢ်ဒီးသီတဂၤ, မ့ၢ်တန့ၢ်ဆၢကတီၢ်မၤမုၢ်လၢသးဝံၤမံနၤက့အဒံးသီယၤ, ယၤအံၤတကျ့ၤဒ့, ယမၤတ့ၢ်တဖၣ်ဒၣ်ဝဲယကတူၢ်က့ၤ Oh, sorry လီၤ baby ဧၢ, sorry လီၤ sorry လီၤ baby ဧၢ, sorry လီၤ baby ဧၢ, တၢ်အဲၣ်အံၤကဲထီၣ်က့ၤလၢတၢ်သးဟ့, sorry လီၤ baby ဧၢ, sorry လီၤ sorry လီၤ baby ဧၢ, sorry လီၤ baby ဧၢ, တၢ်ဟ့ဝံၤကဲထီၣ်က့ၤလၢတၢ်အဲၣ်, ဖဲန့ၣ်နၤလဲၤလိာ်နၤက့ၤ တမ့ၢ်နဟဲက့ၤဆူယအိၣ် ယမၤကမၣ်နၤအိၣ်ကိးကဘိဘံၣ်ထံလၢနသးသမူတကၠိ အမ့ၢ်သ့န့ၣ် ယအဲၣ်ဒိးမၤလီၤမၤကွံာ် ယသးတဘၣ်ယိၣ် တထူကလးပတၢ်လီၤဖးအံၤ ယသးချ့ဒီးနသးဒိၣ် ပလဲၤဃုဆၢကတီၢ် လီၤအဆိဖိ တနံၤတဲလီၤဘၣ်နၤ ဖးဒိၣ်ဒိၣ် ကါဆူညါမဲာ်ထံဖိ ဃုာ်ဒီးသးဖိလၢဘၣ်ဒိၣ် ကဲထီၣ်က့ၤယထံသကိး ပှဲၤနံၤပှဲၤသီလၢဘၣ်လဲၤခီဖျိ တသ့ၣ်ညါလီၤတံၢ်လီၤဆဲးဘၣ် လဲၤသးလၢခိၣ်ခံကဒါလၢာ်လံ ယမုၢ်လၢ် ယတမုၢ်လၢ်တကးဘၣ် မနုၤကဲထီၣ်သးလၢယမဲာ်ညါ ယတိာ်ပာ်တၢ်ခဲလၢာ် နမၤကွံာ်ဝဲဒၣ်လၢကျါ ယပျံၤယဒိၣ်ကတၢၢ်လီၤ တၢ်သးပှၢ်တကးဟဲတုၤအိၣ်ယၤ နၤနၤနၤ က့ထွဲက့ နၤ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  baby ဧၢ.